Hello ဟါလၢအဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါ November ထီၣ်ဝဲဒၣ် 1 သီလံ, 2021 မ့ၢ်ဝဲဒၣ် Monday မုၢ်ဆးဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤ, ဒီးတၢ်ကစီၣ်ခဲအံၤန့ၣ် ကတီၤဖျါထီၣ်န့ၢ်သုတၢ်ကစီၣ်လၢအမ့ၢ်ဝဲဒၣ်ထံဒိၣ်ကီၢ်လဲၢ်တၢ်ကစီၣ်သ့ၣ်တဖၣ်နီၤ, ဒီးလၢအမဲရကၤဝဲအံၤန့ၣ်နီၤ ကဲဒိၣ်တဘူၣ်ဘၣ်နီၤ, ကဲဒိၣ်ဝံၤဒ်န့ၣ်နီၤ ပှၤသးလီက့လဲၣ်လဲၣ်လီၤနီၤ, အဃိသတးန့ၣ် ခဲခဲအံၤန့ၣ်နီၤ ကီၢ်အမဲရကၤဝဲအံၤန့ၣ် ပှၤကဲဒိၣ်န့ၣ်နီၤ billionaire ပှၤလၢအစ့အိၣ်လၢအကကွဲၢ်လၢအဝဲန့ၣ် ပကတဲတၢ်လၢအကထိကထိန့ၣ်နီၤ, ပှၤလၢအကဲဒိၣ်ကတၢၢ်လၢ billionaire န့ၣ် အိၣ်ဝဲဒၣ်နီၤ အဂၤန့ၣ်နီၤ ပကတဲပာ်မးလၢ 700 800 ဘျဲၣ်ထဲန့ၣ်နီၤ, ဒီးအပူၤကွံာ်တစှၤနွံဘၣ်န့ၣ်နီၤ Joe Biden ဒီးအဝဲအ Democratic Party ဒၣ်ဝဲန့ၣ်နီၤ တဲဝဲဒၣ်လၢနီၤ ပကဘၣ်ဃ့အါထီၣ်ဝဲဒၣ်တၢ်ခိတၢ်သွဲလၢပှၤကဲဒိၣ်သ့ၣ်တဖၣ်အံၤ, လီၤဆီဒၣ်တၢ်ပှၤကဲဒိၣ်အဂၤ 700 လၢကီၢ်အမဲရကၤဝဲအံၤ ကဘၣ်ဟ့ၣ်အါထီၣ်ဝဲဒၣ်တၢ်ခိတၢ်သွဲလၢ အဝဲသ့ၣ်အတၢ်ထူးတၢ်တီၤနီၤ, အတၢ်ထူးတၢ်တီၤစံးတၢ်န့ၣ် အတၢ်စုလီၢ်ခီၣ်ခိၣ်နီၤ, အါတက့ၢ်အဝဲသ့ၣ်န့ၣ် ကဲဒၣ် stock နီၤ, တၢ်လၢ stock စံးတၢ်န့ၣ် အဝဲသ့ၣ်ဘျၢလီၤဝဲဒၣ်စ့လၢ company ဖျၢၣ်ဖျၢၣ်ဒီးကိးနံၤဒဲးန့ၣ် company ဖျၢၣ်ဝဲအံၤန့ၣ်နီၤ အမံၤမ့ၢ်ထီၣ်န့ၣ် အဝဲသ့ၣ်အ stock အပှ့ၤန့ၣ် အ stock န့ၣ် အါထီၣ်အါထီၣ် စံးတၢ်န့ၣ် အတၢ်စုလီၢ်ခီၣ်ခိၣ်အစ့န့ၣ် အါထီၣ်လီၤမ့ၢ်နီၤ. အဃိသတးန့ၣ်နီၤ ပဒိၣ်ဒီးက tax ဝဲဒၣ်ပှၤ 700 ဝဲန့ၣ်နီၤ အါထီၣ်နီၤ. ဒီးအဝဲန့ၣ် Joe Biden ကွၢ်စူၣ်ပှၤစ့တဝံၤတယံာ်ဒံးဘၣ် အဝဲန့ၣ် UN နီၤ, UN အဝဲန့ၣ် ဟီၣ်ခိၣ်ဒီဘ့ၣ်တၢ်အီၣ်တၢ်အီ တၢ်ရဲၣ်တၢ်ကျဲၤအခိၣ်နီၤ, ကဒီးနီၤ တဲဝဲဒၣ်နီၤ ပှၤကဲဒိၣ်သ့ၣ်တဖၣ်အံၤန့ၣ်နီၤ မ့ၢ်ဟ့ၣ်မၤဘူၣ်လီၤဝဲဒၣ်အဝဲသ့ၣ်အတၢ်ထူးတၢ်တီၤ အတၢ်စုလီၢ်ခီၣ်ခိၣ်နီၤ ထဲလီၤလၢ အဝဲန့ၣ် အကကွဲၢ် 6000 နီၤ, စံးတၢ်န့ၣ် 6 billion နီၤ, အကကွဲၢ် 6000 လီၤန့ၣ်နီၤ, လုၢ်အီၣ်လုၢ်အီဝဲဒၣ်ပှၤ 46 ကကွဲၢ်လၢဟီၣ်ခိၣ်ချၢကန့ၢ်နီၤ. အဃိန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်နီၤ UN အဝဲန့ၣ် World Food Program အခိၣ်နီၤ, ဟီၣ်ခိၣ်ဒီဘ့ၣ်တၢ်အီၣ် တၢ်ရဲၣ်တၢ်ကျဲၤအခိၣ်နီၤ, ဒီးညီနုၢ်အဝဲသ့ၣ်မၤစၢၤဝဲဒၣ်နီၤ ပှၤဘၣ်ကီဘၣ်ခဲမ့ၢ်ဂ့ၤ ထံကီၢ်လၢအဖှီၣ်သ့ၣ်တဖၣ်မ့ၢ်ဂ့ၤနီၤ, ဒီးအဝဲတဲဝဲဒၣ်နီၤ Elon Musk လၢအကဲဝဲဒၣ်နီၤ အမဲရကၤပှၤကဲဒိၣ်ကတၢၢ် ဟီၣ်ခိၣ်ချၢပှၤကဲဒိၣ်ကတၢၢ်နီၤ တဂၤအံၤန့ၣ် မ့ၢ်ဟ့ၣ်မၤဘူၣ်လီၤလီၤ အဝဲအစ့ 6 billion နီၤ, အကကွဲၢ် 6000 ဝဲအံၤန့ၣ်နီၤ, 6000 ဝဲအံၤန့ၣ်နီၤ မၤစၢၤဝဲဒၣ်ပှၤ 46 ကကွဲၢ်လၢ ထံကီၢ် 43 ဘ့ၣ်လၢဟီၣ်ခိၣ်ချၢဝဲအံၤလၢ အဘၣ်ကွၢ်ဆၢၣ်မဲာ်တၢ်အီၣ်တၢ်အီ တၢ်ကီတၢ်ခဲန့ၣ်ကန့ၢ်နီၤ. အဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤအါထီၣ်ဝဲဒၣ်နီၤ တၢ်ဂ့ၢ်ဝဲအံၤနီၤ, ဒီးဘၣ်ဃးဝဲဒၣ်လၢနီၤ David Beasley နီၤ, အဝဲအမံၤမ့ၢ်ဒၣ်နီၤ ပှၤတဂၤလၢအမၤတၢ်လၢ UN နီၤ, လၢအကဲဝဲဒၣ်နီၤ ဟီၣ်ခိၣ်ဒီဘ့ၣ်တၢ်အီၣ်တၢ်အီ program အခိၣ်နီၤ, အမံၤမ့ၢ်ဒၣ် David Beasley နီၤ, ဒီးအဝဲတဲဝဲဒၣ်နီၤ အဝဲန့ၣ် Elon Musk ဒၣ်ဝဲန့ၣ်နီၤ မ့ၢ်ဟ့ၣ်မၤဘူၣ်လီၤစ့ 6 billion ဒၣ်ဝဲနီၤ, 6 billion ဒၣ်ဝဲန့ၣ်နီၤ မၤစၢၤပှၤကန့ၢ်ဝဲဒၣ် 46 ကကွဲၢ်နီၤ လၢအဘၣ်ကွၢ်ဆၢၣ်မဲာ်တၢ်အီၣ်တၢ်အီတၢ်ကီတၢ်ခဲနီၤ, ဒီးဘၣ်ဃးဝဲဒၣ်လၢနီၤ အဝဲတဲတၢ်ဝဲအံၤန့ၣ်နီၤ Elon Musk ဒၣ်ဝဲန့ၣ်နီၤ တဲဆၢဝဲဒၣ်နီၤ, Elon Musk အီၤဒ်န့ၣ်နီၤ တဲဆၢဝဲဒၣ်လၢနီၤ သးကဆါလီၤဝဲဒၣ်နီၤ Tesla နီၤ, Tesla stock နီၤ, ဒီး Tesla န့ၣ်နီၤ မ့ၢ်ဝဲဒၣ်ကါတခါလၢအဝဲ အ company တ့ထီၣ်ဝဲဒၣ် ဒီး Tesla ကါဝဲန့ၣ် အပှ့ၤဒိၣ်ဒိၣ်မးနီၤ, ထဲဒၣ်လီၤလၢပှၤကဲဒိၣ်သ့ၣ်တဖၣ်ပှ့ၤန့ၣ်လီၤနီၤ, ဒီးတ့ဝဲဒၣ်ကါလၢအကစၢ်နီၤအသးသ့ၣ်မတၤသ့ၣ် ကါလၢဘၣ်တၢ်တလိၣ်ဘိလီၤသိဘၣ် ပှၤဆါအီၤသ့ၣ်နီၤ, ဒီးအဝဲတ့ထီၣ်ဝဲဒၣ်ကါလၢအပတီၢ်ထီသ့ၣ်တဖၣ်အံၤလၢအပှ့ၤဒိၣ်မးနီၤ, ဒီးအဝဲတဲဒၣ်နီၤ ကဆါလီၤဝဲဒၣ် stock ဒၣ်ဝဲနီၤ 6 billion နီၤ, ဒီးတဲဒၣ်နီၤ အဝဲန့ၣ် UN ဒၣ်ဝဲန့ၣ်နီၤ David Beasley ဒီး ကဘၣ်ဒုးနဲၣ်ပၠးသးလၢနီၤ ကဘၣ်ဒုးနဲၣ်ပၠးသးဖျဲလၢနီၤ စ့ 6 billion ဝဲအံၤန့ၣ်နီၤ မၤစၢၤဝဲဒၣ်နီၤ ပှၤ 46 ကကွဲၢ်နီၤ, စံးတၢ်န့ၣ် ပှၤ 46 ကကွဲၢ်အံၤကန့ၢ်နီၤ, ဒီးဖဲန့ၣ်န့ၣ် အခီၣ်ထံးအီၤဒ်န့ၣ်နီၤ ပှၤတဲဝဲဒၣ်လၢအဝဲန့ၣ် စ့ 6 billion ဝဲအံၤန့ၣ်နီၤ ကမၤလီၤမၢ်ဝဲဒၣ်ဟီၣ်ခိၣ်ချၢတၢ်ဖှီၣ်တၢ်ယာ်မ့ၢ်နီၤ, အဃိသတးန့ၣ် Elon Musk အီၤဒ်န့ၣ်တဲဒၣ် တၢ်ဂ့ၢ်ကီဒိၣ်ဘၣ်နီၤ, စ့ 6 billion လီၤ မ့ၢ်မၤလီၤမၢ်ဝဲဒၣ်ဟီၣ်ခိၣ်ချၢတၢ်ဖှီၣ်တၢ်ယာ်န့ၣ် ယကဆါလီၤဝဲဒၣ် stock ဘျီဒ်န့ၣ် ယကဟ့ၣ်လီၤဝဲဒၣ်စ့တခါန့ၣ်နီၤ, ဘၣ်ဆၣ်ဒီးနီၤ အဝဲန့ၣ် UN ဒၣ်ဝဲန့ၣ် ကဘၣ်ပာ်ဖျါထီၣ်ဝဲဒၣ် ရှဲရှဲလဲလဲလၢစ့ဝဲအံၤန့ၣ် လဲၤလၢဖဲလဲၣ်ဖဲလဲၣ် ကလဲၤလၢမတၤမတၤ တၢ်ထံကီၢ်ဖဲလဲၣ်ဖဲလဲၣ် ဒီးတၢ်သူအီၤဒ်လဲၣ်ဒ်လဲၣ်န့ၣ် ကဘၣ်ပာ်ဖျါထီၣ်ဒၣ်ဖျိဖျိဖျါနီၤ, ဒီးဖဲန့ၣ်န့ၣ်နီၤ David Beasley ဒၣ်ဝဲက့ၤတဲဆၢဝဲဒၣ်နီၤ, တဲဒၣ်နီၤ သးတတဲလၢ စ့ဝဲအံၤန့ၣ် ကမၤလီၤမၢ်ဝဲဒၣ်ဟီၣ်ခိၣ်ချၢတၢ်ဖှီၣ်တၢ်ယာ်ဘၣ်. ဘၣ်ဆၣ်ဒီးတၢ်တဲဒၣ်လၢစ့ဝဲအံၤန့ၣ်နီၤ ကလုၢ်အီၣ်လုၢ်အီဝဲဒၣ်ပှၤနီၤ 42 ကကွဲၢ်လၢထံကီၢ် 43 ဘ့ၣ်နီၤ လၢ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်သးဝံၣ်လီၤဒိခဲအံၤနီၤ. အဃိသတးန့ၣ် မ့ၢ် Elon Musk ဒၣ်ဝဲကဟ့ၣ်လီၤစ့နီၢ်ကီၢ်ဧါ တဟ့ၣ်လီၤဧါဒ်န့ၣ် ပကခိးကွၢ်နီၤ. အဃိသတးန့ၣ် စ့ 6 billion န့ၣ်နီၤ 6 billion နီၤ အကကွဲၢ် 6000 ဝဲအံၤန့ၣ် နဆိကမိၣ်န့ၣ် ကဲဒၣ်လီၤအဝဲအတၢ်ဟဲနုာ်တသီလီၤနီၤ. အပူၤကွံာ်တနွံအပူၤန့ၣ် အဝဲအတၢ်ဟဲနုာ်န့ၣ်နီၤ တသီန့ၣ် ထီၣ်ဝဲဒၣ်နီၤ လၢ 1 trillion ညါနီၤ. အဃိသတးန့ၣ်နီၤ ပှၤလၢအကဲဒိၣ်သ့ၣ်တဖၣ်န့ၣ်ယါ အစ့သ့ၣ်ဟဲလၢဖဲလဲၣ်တသ့ၣ် အဝဲပဖှီၣ်သ့ၣ်ဒ် ဆၢထၢၣ်မၤကိးမုၢ်နံၤလဲၣ်လုနီၤ စ့တထံၣ်ဘၣ်နီၤ. နာ်က့ပှၤကဲဒိၣ်သ့ၣ်တဖၣ်အံၤန့ၣ်နီၤ အဝဲသ့ၣ်အစ့န့ၣ် တနံၤတနံၤန့ၣ် ဟဲနုာ်လၢနီၤ အကကွဲၢ်သ့ၣ်တဖၣ်ကကွဲၢ်ညါနီၤ. အဃိသတးန့ၣ် တၢ်လၢ Elon Musk ဝဲအံၤန့ၣ်နီၤ အကဲဒိၣ်ဝဲဒၣ်တုၤဒၣ်လဲာ်လီၤနီၤ တဲဒၣ်လၢအကျိၣ်အစ့တၢ်ထူးတၢ်တီၤသ့ၣ်တဖၣ်န့ၣ် အဝဲမ့ၢ်တမၤတၢ်နာ်က့နီၤ မ့ၢ်ဆ့ၣ်နီၤအိၣ်ဝဲဒၣ်လၢ ပကတဲလဲၣ် သူလီၤလၢစ့ဝဲန့ၣ်နီၤ တနံၤမ့ၢ်သူဝဲဒၣ်တကကွဲၢ်ဒၣ်လဲာ်န့ၣ် ဘၣ်သူဝဲဒၣ်နီၤ အဝဲန့ၣ် အနံၣ် 500 ဘျဲၣ်ညါ နဆိကမိၣ်စၢ်ဝဲနီၤ ဟီၣ်ခိၣ်ချၢတၢ်ထူးတၢ်တီၤဝဲအံၤန့ၣ်နီၤ ရၤလီၤသးတ balance ဘၣ်နီၤ ပှၤလၢအကဲဒိၣ်န့ၣ် ကဲဒိၣ်လီၢ်လဲၣ်နီၤ စ့တနံၤတနံၤနသူတကကွဲၢ်မးန့ၣ်နီၤ နသူညါ နတၢ်အိၣ်မူ လွံၢ်ကၠိယဲၢ်ကၠိမ့ၢ်တလၢာ်ဘၣ်ဒီး ဆိကမိၣ်စၢ်ဝဲနီၤ ဟီၣ်ခိၣ်ချၢတၢ်ထူးတၢ်တီၤဝဲအံၤန့ၣ်နီၤ အိၣ်ဖှိၣ်ဝဲဒၣ်လၢပှၤစှၤဂၤဂၤစုပူၤလီၤမ့ၢ်နီၤ မ့ၢ်ဘၣ်တဲန့ၣ် Okay နီၤ အဃိသတးန့ၣ် Elon Musk မ့ၢ်ဟ့ၣ်လီၤစ့ဒ်ကဂ့ၤဝဲန့ၣ်နီၤ စ့ 6 billion လီၤန့ၣ် တမ့ၢ်တၢ်နီတမံၤလၢအဝဲအဂီၢ်ဘၣ်နီၤ ကဲဒၣ်လီၤလၢအဝဲအတၢ်ထူးတၢ်တီၤခဲလၢာ်အကျါ 200% လီၤနီၤ တမ့ၢ်တၢ်နီတမံၤဘၣ်မ့ၢ်နီၤ. Okay ဒီးဆူညါတခါန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤဘၣ်ဃးဝဲဒၣ်လၢနီၤ ပှၤစဲဖိထံၣ်န့ၢ်ဝဲဒၣ်လၢနီၤ အဝဲန့ၣ် တၢ်လၢအဒုးကဲထီၣ် Alzheimer disease နီၤ Alzheimer န့ၣ်ကဲမတၤဒ်လဲၣ်နီၤ လၢပဝဲသ့ၣ် ပအိၣ်လၢပထံလီၢ်ကီၢ်ပူၤန့ၣ်နီၤ တၢ်ဆူးတၢ်ဆါအကလုာ်သ့ၣ်မတၤသ့ၣ်န့ၣ်နီၤ အမံၤတအိၣ်အါဘၣ် ပတသ့ၣ်ညါဘၣ်မ့ၢ်နီၤ ဘၣ်မနုၤဃိလဲၣ် ပှၤသံလၢတၢ်ဂ့ၢ်အါမံၤအါမံၤအီၤ ပှၤဆူးပှၤဆါလၢတၢ်ဂ့ၢ်အါမံၤအါမံၤဒီး တမ့ၢ်ဝဲဒၣ်လၢပအိၣ်ဒီး scientist သ့ၣ်တဖၣ်သ့ၣ်ဒီး ပှၤဃုသ့ၣ်ညါဒီးဒုးကိးန့ၢ်ဝဲဒၣ်အမံၤတခါတခါဘၣ်. နာ်က့နီၤ အညီကတၢၢ်လၢသုကနၢ်ပၢၢ်န့ၣ် Alzheimer တၢ်ဆူးတၢ်ဆါန့ၣ်နီၤ ညီနုၢ်န့ၣ် ပကိးဝဲဒၣ်လၢပှၤလီၢ်ဖိသၣ်နီၤ အဝဲန့ၣ် ပှၤတနီၤနီၤသးပှၢ်ထီၣ်ဒ်န့ၣ်နီၤ ပတဲလၢအပှၤသးပှၢ်ထီၣ်ဒ်အလီၢ်ဖိသၣ်နီၤ အနီၢ်ကီၢ်န့ၣ်နီၤ Alzheimer န့ၣ် ကဲဝဲဒၣ်တၢ်ဆါတခါနီၤ ဒီးကဲဝဲဒၣ်တၢ်ဆါတခါလၢနီၤ အကဲဝဲဒၣ် protein တကလုာ်လၢနီၤ အရၤလီၤဝဲဒၣ်သးလၢနခိၣ်နူာ်ပူၤနီၤ ဒီးကဲဝဲဒၣ်အဝဲမၤဃ့သံဝဲဒၣ်နခိၣ်နူာ် ဒီးတၢ်လၢနခိၣ်နူာ်ပူၤန့ၣ်နီၤ အ neuron သ့ၣ်တဖၣ်အိၣ်ဝဲဒၣ်အဘိဘိဘိဒီးအဝဲမၤတၢ်တခါတခါတခါနီၤ ပကတဲတၢ်လဲၣ် တၢ်သ့ၣ်တဖၣ်န့ၣ်နီၤ မ့ၢ်သံကွံာ်ဝဲဒၣ်တနီၤတနီၤအီၤဒ်န့ၣ်နီၤ နတိၢ်န့ၢ်တၢ်သ့ၣ်စှၤလီၤနီၤ အဘၣ်ဒိဝဲဒၣ်ဒ်သိးနတၢ်ထံၣ်သ့ၣ်က့ၤ ဒီးအဘၣ်ဒိဝဲဒၣ် cognitive နီၤ စံးတၢ်ဒ် အဝဲန့ၣ် တဘျီတခီၣ်န့ၣ်နီၤ နမ့ၢ်သးပှၢ်ထီၣ်န့ၣ်နီၤ ပှၤတဲဒၣ်ကလၢနခိၣ်နူာ်တစံၣ်ချ့လၢၤဘၣ်နီၤ တမ့ၢ်ဝဲဒၣ်လီၤလၢ ဝဲန့ၣ် ပကတဲတၢ်လဲၣ် တမ့ၢ်လၢပှၤသးပှၢ်အဃိ ပှၤခိၣ်နူာ်တစံၣ်ချ့လၢၤဘၣ် အကဲဝဲဒၣ်လၢနီၤ တၢ်ဆူးတၢ်ဆါတကလုာ်လၢအကဲဒၣ် Alzheimer တခါဝဲအံၤန့ၣ်နီၤ အဝဲမၤသံဝဲဒၣ်နီၤ နခိၣ်နူာ်အစၢ်သ့ၣ်တဖၣ်န့ၣ် အဃိသတးန့ၣ် အခိၣ်နူာ်န့ၣ်ဆံးလီၤနီၤ အဃိသတးန့ၣ် ခိၣ်နူာ်မ့ၢ်ဆံးလီၤဒ်န့ၣ်နီၤ ခိၣ်နူာ်လၢအမၤတၢ်လၢတၢ်ထံၣ် အခိၣ်နူာ်လၢအမၤတၢ်လၢတၢ်သ့ၣ်ညါ တၢ်နၢ်ဟူအမနုၤမတၤသ့ၣ်န့ၣ်နီၤ အဝဲန့ၣ်ဆံးလီၤစှၤလီၤ လၢတၢ်န့ၣ်အဃိန့ၣ်နီၤ အါတက့ၢ်န့ၣ် ကဲထီၣ်ဝဲဒၣ်လၢပှၤသးပှၢ်ထီၣ်မးနီၤ လၢတၢ်န့ၣ်အဃိပတဲလၢအီၤပှၤသးပှၢ်ထီၣ်န့ၣ်န့ၣ် ပှၤခိၣ်နူာ်တမၤတၢ်လၢၤဘၣ် မ့ၢ်တဲတဘိန့ၣ်မ့ၢ်က့ၤ မ့ၢ်တဲလၢအဂၤတဘိန့ၣ် အကဲဒၣ်လၢနီၤ တၢ်ဆူးတၢ်ဆါလၢအမ့ၢ်ဝဲဒၣ် Alzheimer disease တခါအံၤနီၤ ဒီး အဝဲန့ၣ်ပျးဝဲဒၣ်ဒိမ့ၢ်နီၤ အဝဲန့ၣ်နခိၣ်နူာ်နီၤ နခိၣ်နူာ်လၢ အဝဲန့ၣ် healthy နီၤ healthy စံးတၢ်န့ၣ်နီၤ အဝဲအအိၣ်ဆူၣ်အိၣ်ချ့လီၤမ့ၢ်နီၤ တၢ်ဆူးတၢ်ဆါတအိၣ်ဘၣ် နခိၣ်နူာ်လၢ healthy န့ၣ်နီၤ အဖျါဒၣ်ကဖိလိမ့ၢ်နီၤ ဒီးလၢအကပၤတက့ၢ်န့ၣ်နီၤ လၢအဃ့သံတက့ၢ်န့ၣ်နီၤ အဝဲန့ၣ် ပှၤလၢအအိၣ်ဝဲဒၣ်ဒီး Alzheimer န့ၣ်နီၤ အခိၣ်နူာ်န့ၣ် လီၤဂာ်ဝဲဒၣ်ဒ်သိး ပကတဲတၢ်လဲၣ် ဃ့သံဘီဒ်န့ၣ် လီၤစှံၣ်လီၤမ့ၢ်နီၤ လၢတၢ်န့ၣ်အဃိန့ၣ်နီၤ အဝဲန့ၣ် Alzheimer န့ၣ် အကဲထီၣ်ဒၣ်ဒ်သိးနီၤ decline in cognition နီၤ အဝဲန့ၣ် နခိၣ်နူာ်မၤတၢ်ကဘှၢလီၤနီၤ ဘျီဒ်န့ၣ် worsen visual or spatial problem ဘျီဒ်န့ၣ် နမဲာ်ချံသ့ၣ်မတၤသ့ၣ်နီၤ ထံၣ်တၢ်တစဲးလၢၤဘၣ်, မ့ၢ်ဝံၤအီၤဒ်န့ၣ် နဖီၣ်တၢ်သ့ၣ်တကျၢၤဘၣ်ဒ်န့ၣ်သ့ၣ်နီၤ. ဘျီဒ်န့ၣ်နီၤ beginning of worsening of mental and behavior problem နီၤ. အဃိသတးန့ၣ် ပှၤသးပှၢ်သ့ၣ်မ့ၢ်သးပှၢ်ထီၣ်န့ၣ်နီၤ, ပှၤကညီန့ၣ်မ့ၢ်နီၤ မ့ၢ်သးပှၢ်ထီၣ်န့ၣ် ဒ်သိးအမဲာ်ချံသ့ၣ်ထံၣ်တၢ်တစဲးလၢၤဘၣ်နီၤ, ဘျီဒ်န့ၣ် အစုခီၣ်သ့ၣ်မတၤသ့ၣ်ဖီၣ်တၢ်န့ၣ် ပတဲတၢ်လၢသးပှၢ်ထီၣ်န့ၣ် တကျၢၤလၢၤဘၣ်နီၤ, ဒီးခိၣ်နူာ်န့ၣ် တပ့ၢ်တဆှါလၢၤဘၣ်, ကဲဝဲဒၣ်လၢနီၤ တၢ်ဆါတခါအံၤအဃိလၢအမ့ၢ်ဒၣ် Alzheimer တခါအံၤအဃိနီၤ. မ့တမ့ၢ်လၢ Alzheimer တခါအံၤအဃိန့ၣ်နီၤ သးပှၢ်နာ်က့သ့ၣ်နီၤ ခိၣ်နူာ်န့ၣ်ပ့ၤဆှါလီၤမ့ၢ်နီၤ. ဒီးပှၤစးအ့ဖိအီၤဒ်န့ၣ် အဝဲသ့ၣ်ထံၣ်န့ၢ်ဝဲဒၣ်လၢတၢ်လၢ Alzheimer န့ၣ်နီၤ လၢအပူၤကွံာ်န့ၣ် အဝဲသ့ၣ်ဆိကမိၣ်ဝဲဒၣ်လၢအလီၤဂာ်ဝဲဒၣ်ဒ်သိး cancer နီၤ, စံးတၢ်န့ၣ် တၢ်ဆါဃၢ်တခါအံၤန့ၣ်နီၤ စးထီၣ်ဝဲဒၣ်တၢ်လီၢ်တတီၤဘျီဒ်န့ၣ် ရၤလီၤသး အဝဲသ့ၣ်မၤလိဒီးဆိကမိၣ်ဝဲဒၣ်ဒ်န့ၣ်. ဘၣ်ဆၣ်ဒီးနီၤ ခဲအံၤန့ၣ်နီၤ အဝဲသ့ၣ်စဲးမၤလိဝဲဒၣ်လၢနီၤ ပှၤလၢအဘၣ်တ့ၢ်ဝဲဒၣ် Alzheimer နီၤ, ပကတဲတၢ်လၢပှၤသငဲးပၠးတၢ်ဆါမ့ၢ်နီၤ, ညီနုၢ်ပဝဲပှၤလီၤဖိသၣ်နီၤ, ပှၤကညီဖိကိးဝဲဒၣ်ဒ်န့ၣ်လီၤ. ပှၤလီၤဖိသၣ်တၢ်ဆါနီၤ ကိၤလၤဝါကိးလၢ Alzheimer တခါန့ၣ်နီၤ တဲဝဲဒၣ်နီၤ တမ့ၢ်ဝဲဒၣ်လၢအစးထီၣ်ဝဲဒၣ်လၢတၢ်လီၢ်တတီၤဘျီဒ်န့ၣ် အရၤလီၤသးဘၣ်. အကဲဝဲဒၣ်ဒ်သိး protein တခါလၢအဒုးကဲထီၣ်ဝဲဒၣ်တၢ်စုၣ်တၢ်ပျၢ်လၢနခိၣ်နူာ်လၢအမၤသံဝဲဒၣ်နခိၣ်နူာ်စဲတခါန့ၣ် ရၤလီၤသးလၢတၢ်လီၢ်ကိးတီၤဒဲးမ့ၢ်နီၤ, စးထီၣ်ဝဲဒၣ်ဒ်န့ၣ်တဘျီဃီမ့ၢ်နီၤ, ကဲသးအဝဲဟဲထီၣ်လၢအံၤလၢနံၤလၢအံၤလၢနံၤ တမ့ၢ်ဝဲဒၣ်ဟဲထီၣ်လၢတၢ်လီၢ်တတီၤအဃိရၤလီၤသးဘၣ်. လၢတၢ်န့ၣ်အဃိန့ၣ်နီၤ ကိးဝဲဒၣ်လၢနီၤ ဒ်သိးအဝဲန့ၣ်ကိးဝဲဒၣ်လၢတၢ်ကပကတဲတၢ်လဲၣ် ယါဘျါအီၤနီၤ, ဘၣ်ဆၣ်ဒီးနီၤ ကျဲအိၣ်နီၤ ကသံၣ်သ့ၣ်မတၤသ့ၣ်အိၣ်လၢအဝဲသ့ၣ်ဒုးအီဝဲဒၣ်, ခဲအံၤန့ၣ် အဝဲသ့ၣ်ဃုသ့ၣ်ညါဝဲဒၣ် မ့ၢ်သ့ၣ်ညါဝဲဒၣ်အမုၢ်နီၢ်လၢ protein တခါလၢအအိၣ်ဟဲနုာ်ဝဲဒၣ်လၢခိၣ်နူာ်ပူၤလၢအဝဲန့ၣ်မၤသံဝဲဒၣ်ခိၣ်နူာ်စဲတခါအံၤန့ၣ် ကသံၣ်ကသီမ့ၢ်န့ၢ်ဒီး ဘၣ်သ့ၣ်သ့ၣ်န့ၣ်နီၤ ဒီသဒၢဝဲဒၣ်ပှၤသးပှၢ်လၢဒုးန့ၢ်ဘၣ်ဝဲဒၣ် Alzheimer န့ၣ် ကန့ၢ်ကၢ်လီၤနီၤ. ဒီး Alzheimer ဝဲန့ၣ်နီၤ စးထီၣ်ဝဲဒၣ်လၢ Alzheimer နီၤ စံးတၢ်န့ၣ် စးထီၣ်ဝဲဒၣ်လၢနခိၣ်နူာ်ပူၤန့ၣ်နီၤ ပကတဲတၢ်ဆံးလီၤနီၤ ဃ့ဒီးဆံးလီၤတစဲးတစဲးတစဲးနီၤ ဒီးတုၤဝဲဒၣ်လၢနီၤ နမ့ၢ်နိးဝဲဘၣ် dementia န့ၣ် dementia န့ၣ် ကဲဒၣ်ဒ်သိးပှၤတနီၤနီၤန့ၣ်နီၤ တငဲးပၠးဖးထီစံးတၢ်န့ၣ် တနီၣ်လၢပှၤညီနီတဂၤဘၣ်, တနီၣ်လၢပှၤညီနီတဂၤဘၣ်, တသ့ၣ်ညါလၢၤပှၤဘၣ်နီၤ, အဖိနာ်က့တသ့ၣ်ညါလၢၤဘၣ်နီၤ. ဒ်န့ၣ်န့ၣ်နီၤ အကဲဝဲဒၣ်လၢအခိၣ်နူာ်ပူၤန့ၣ်နီၤ Alzheimer ဒၣ်ဝဲန့ၣ် မၤဟးဂီၤဝဲဒၣ်အခိၣ်နူာ်ခဲလၢာ်လံမ့ၢ်နီၤ. အဃိန့ၣ် တၢ်လၢနမိၢ်ပှၢ်န့ၣ် ဘၣ်တၢ် control ဝဲဒၣ်လၢနခိၣ်နူာ်တဖျၢၣ်လီၤနီၤ. နခိၣ်နူာ်တဖျၢၣ်န့ၣ်နီၤ အဝဲဟ့ၣ်ဝဲဒၣ် order လၢနမိၢ်ပှၢ်ဘၣ်မၤမနုၤလဲၣ်နီၤ. အဒိ နမ့ၢ်ထံၣ်ဝဲဒၣ် ထံဒၢလီၤတဲာ်န့ၣ် နမၤဒၣ်လဲာ် နသ့ၣ်ညါနကဘၣ်ဖီၣ်ထံဃာ်အဝဲန့ၣ်နီၤ နခိၣ်နူာ်န့ၣ်နီၤ အဝဲဟ့ၣ်ဝဲဒၣ် order မ့ၢ်နီၤ. ဒီးတုၤလၢနီၤ Alzheimer တခါအံၤန့ၣ် မ့ၢ်အီၣ်ဝဲဒၣ်နခိၣ်နူာ်အီၤဒ်န့ၣ် နခိၣ်နူာ်မ့ၢ်ဃ့သံလီၤ ဃ့သံလီၤအီၤဒ်န့ၣ် နခိၣ်နူာ်န့ၣ် တချ့လၢၤထဲန့ၣ်ဘၣ်မ့ၢ်နီၤ. လၢတၢ်န့ၣ်အဃိညီနုၢ်ပတဲဒၣ်လၢပှၤသးပှၢ်န့ၣ် ပှၤမ့ၢ်သးပှၢ်ထီၣ်န့ၣ် အတငဲးပၠးနီၤ နာ်က့ အကဲဝဲဒၣ်လၢတၢ်ဆါတခါအံၤမ့ၢ်နီၤ. အဝဲန့ၣ် အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ ဆၢမုၢ်လၢ်လၢတချုးဒံးပသးပှၢ်ဒံး ပှၤကထံၣ်န့ၢ်ဝဲဒၣ်ကသံၣ်မ့ၢ်နီၤ. မ့ၢ်ဝဲဒၣ်ခဲကဲဒ်ဝဲတဲလၢ အဝဲန့ၣ် တငဲးပၠးလံတဲလီၤတၢ်ကစီၣ်လဲၤလူၤအခိၣ်ခံတဖျိးလၢၤဘၣ်. ဆူညါတခါနီၤ ဆူညါတခါန့ၣ်နီၤ အဲၣ်ဒိးပာ်ဖျါထီၣ်ဝဲဒၣ်လၢ အဝဲန့ၣ်အပူၤကွံာ်တနံၤဒၣ်ဝဲနီၤ လၢ Tokyo နီၤ လၢအဝဲန့ၣ် Japan အကီၢ်ဒၣ်ဝဲနီၤ train station နီၤ လၢအဝဲန့ၣ် လံာ်မ့ၣ်အူသန့ဖဲန့ၣ်န့ၣ်နီၤ ပှၤတဂၤန့ၣ် အဝဲကူၣ်ကၤတၢ်ဒ်သိး Joker နီၤ ဘျီဟးလူၤဆဲးဝဲဒၣ်ပှၤလၢဒီနီၤ အဆဲးဘၣ်ဝဲဒၣ် အဆဲးဆိဝဲဒၣ်ပှၤလၢအဆ့ၣ်နီၤဝဲဒၣ်လၢအခီၣ်ထံးတဂၤန့ၣ်နီၤ ဒီးအဝဲန့ၣ်မၤဘၣ်ဒိဝဲဒၣ်ပှၤ 17 ဂၤညါနီၤ. အဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တစဲးဖိနီၤ ဒီးအဝဲန့ၣ်နီၤ အဝဲန့ၣ်အဂီၤန့ၣ်နီၤ အဂီၤန့ၣ်ပှၤပာ်ထီၣ်ဝဲဒၣ်လၢ social media နီၤ တဲဝဲဒၣ်လၢနီၤ အဝဲကၤထီၣ်ဝဲဒၣ် ကူကၤထီၣ်ဝဲဒၣ်ဒ်သိး Joker မ့ၢ်နီၤ Joker အဝဲန့ၣ်လၢတၢ်ဂီၤမူပူၤ Joker လၢအမၤသံတၢ်န့ၣ်မ့ၢ်နီၤ အဝဲကူကၤထီၣ်ဝဲဒၣ်ဒ်န့ၣ် မ့ၢ်ဝံၤန့ၣ်နီၤ အကဲထီၣ်ဝဲဒၣ်န့ၣ်နီၤ အကၤဝဲဒၣ် Joker costume တခါအံၤနီၤ ဒီးအဝဲန့ၣ် စးထီၣ်ခီၣ်ထံးန့ၣ် အဝဲဆဲးဝဲဒၣ်ပှၤလၢအဆ့ၣ်နီၤဝဲဒၣ်အခီၣ်ထံးတဂၤနီၤ ပှၤသးပှၢ်နီၤ ပှၤတဂၤန့ၣ် ပှၤသးပှၢ်နီၤ တဲဒၣ်အနံၣ် 70 အနံၣ် 70 ညါနီၤ နံၣ် 70 ဘျဲၣ် အဝဲဆဲးဝဲဒၣ်တီတီလၢအသးဖျၢၣ်အစ့ၣ်န့ၣ်နီၤ ဒီးပှၤတဂၤအံၤန့ၣ် အသးနံၣ်အိၣ်ဝဲဒၣ် 24 နံၣ်နီၤ မ့ၢ်ဝံၤန့ၣ်နီၤ အဝဲန့ၣ် အစးထီၣ် ပကတဲတၢ်လဲၣ် ဟးလူၤဆဲးဝဲဒၣ်ပှၤဂၤမ့ၢ်နီၤ ပှၤဂၤသ့ၣ်တဖၣ်စံၣ်ဝဲဒၣ်နီၤ ပှၤဂၤသ့ၣ်တဖၣ်စံၣ်ဒၣ်ဖဲန့ၣ်န့ၣ်နီၤ အဝဲဒွဲၣ်အူထီၣ်စ့ၢ်ကီးဝဲဒၣ်မ့ၣ်အူနီၤ ဒွဲၣ်အူထီၣ်စ့ၢ်ကီးဝဲဒၣ်မ့ၣ်အူလၢ train အဝဲန့ၣ်အပူၤမ့ၢ်နီၤ လီၤဂာ်ဝဲဒၣ်ဒ်အကၠီၣ်ဝဲဒၣ်မ့ၣ်သိတကိးကဘၣ်မ့ၢ်ယနၤစံတမံၤမံၤလီၤမ့ၢ်နီၤ အဝဲလူလီၤဝဲဒၣ် မ့ၢ်ဝံၤန့ၣ်နီၤ ဒွဲၣ်ထီၣ်ဝဲဒၣ်မ့ၣ်အူနီၤ ဒီးနမ့ၢ်ထံၣ်ဝဲဒၣ် video လၢအဝဲန့ၣ် social media ဝဲန့ၣ်နီၤ ပှၤသ့ၣ်တဖၣ်န့ၣ် အဝဲသ့ၣ် စံၣ်နီၤ အဝဲသ့ၣ်ပျံၤတၢ်ဖုးတၢ်စံၣ်ကိးပသူလၢ train ပူၤတနီၤန့ၣ် စံၣ်လီၤဝဲဒၣ်လၢနီၤ အဝဲန့ၣ် window သ့ၣ်မတၤသ့ၣ်မ့ၢ်နီၤ ဒီးလၢခံန့ၣ် ပလံးဟဲဒီးပလံးဖီၣ်န့ၢ်အီၤနီၤ ပလံးဖီၣ်န့ၢ်အီၤဒီး အဝဲ ပလံးသံကွၢ်အီၤမ့ၢ်နီၤ နဘၣ်မၤဒံးဘၣ်လဲၣ် အတဲဝဲဒၣ်လၢနီၤ သးကွၢ်ဝဲဒၣ် သးကွၢ်လိဝဲဒၣ် အဝဲန့ၣ် လၢတၢ်ဂီၤမူဝဲ case မ့ၢ်ဂ့ၤ လၢပှၤဆဲးသံပှၤလၢ train station မ့ၢ်နီၤ ဒီးသးအဲၣ်ဒိးဟးဆဲးသံပှၤနီၤ သးအဲၣ်ဒိးလဲၤဝဲဒၣ်လၢဃိာ်ပူၤလၢဆဲးသံပှၤအဃိနီၤ တသ့ၣ်ညါဘၣ်နီၤ ပှၤပျုၢ်အိၣ်အမးလၢဟီၣ်ခိၣ်ချၢအံၤနီၤ အဲၣ်ဒိးမၤတၢ်အၢတၢ်သီဒ်အံၤနီၤ ပှၤဒ်သ့ၣ်တဖၣ်န့ၣ် ပကတဲဘၣ်မးလၢမုၣ်ကီၤလံၢ်နုာ်လီၤလၢအသးပူၤလီၤနီၤ အဝဲအကစၢ်တဝဲန့ၣ်နီၤ အၢၣ်လီၤဝဲဒၣ်လၢနီၤ အဲၣ်ဒိးဟးမၤသံမၤဝီတၢ်ဒ်န့ၣ်မ့ၢ်နီၤ အဲၣ်ဒိးမၤတၢ်ဒ်န့ၣ်နီၤ အဃိသတးန့ၣ် နမ့ၢ်ကွၢ်ဝဲဒၣ်လၢအဝဲန့ၣ် Tokyo နီၤ မ့ၢ်ဂ့ၤလၢ Japan အကီၢ်ဒီးမ့ၢ်ဂ့ၤန့ၣ်နီၤ တၢ်စုဆူၣ်ခီၣ်တကးလၢအကဲထီၣ်ဝဲဒၣ်လၢကျိန့ၣ် နတထံၣ်ကြီဘၣ်နာ်က့ အကဲထီၣ်ဝဲဒၣ်လၢနီၤ ဒီန့ၣ်နီၤ အိၣ်အမးဒီးလီၤပျံၤဒိၣ်မးနီၤ လၢတနံၣ်ညါအံၤနီၤ လါ August ဒၣ်ဝဲန့ၣ်နီၤ လၢတၢ်မၤဝဲဒၣ် Tokyo Olympic ဖဲန့ၣ်န့ၣ် ပှၤသးနံၣ် 36 နံၣ်တဂၤန့ၣ်နီၤ အဝဲဆဲးစ့ၢ်ကီးဝဲဒၣ် passenger အဂၤ 10 နီၤ လၢ train station ဖဲန့ၣ်နီၤ ဆဲးဝဲဒၣ်လၢဒီက့ၤနီၤ ဒီး လၢ 2019 အပူၤစ့ၢ်ကီးနီၤ အဝဲန့ၣ် ပှၤပိာ်ခွါတဂၤဟးကၠီၣ်ဝဲဒၣ်ဒီခံဘ့ၣ်နီၤ ဒီးအဝဲန့ၣ်လူၤဆဲးစ့ၢ်ကီးဝဲဒၣ် ပှၤကၠိဖိမုၣ်လၢအခီၣ်ဝဲဒၣ် school bus လၢအဝဲန့ၣ် Tokyo ဝ့ၢ်ချၢဖဲန့ၣ်နီၤ ဒီးမၤသံဆဲးသံဝဲဒၣ်ပှၤခံဂၤနီၤ ပှၤခံဂၤ ဒီးဘၣ်ဒိဝဲဒၣ် 17 ဂၤနီၤ မ့ၢ်ဝံၤန့ၣ်နီၤ အကစၢ်တဝဲမၤသံလီၤအသးနီၤ လၢ 2018 ဖဲန့ၣ်စ့ၢ်ကီးနီၤ လၢ Japan အကီၢ်လီၤနီၤ ပှၤပိာ်ခွါတဂၤန့ၣ်နီၤ မၤသံဝဲဒၣ် passenger တဂၤနီၤ ဒီးဆဲးဝဲဒၣ်အဝဲအဂၤခံဂၤလၢဒီနီၤ လၢအဝဲန့ၣ် လံာ်မ့ၣ်အူလၢအကဲဒၣ် bullet train အပူၤနီၤ ဒီးလၢ 2016 ဖဲန့ၣ်န့ၣ်နီၤ အဝဲန့ၣ် ပှၤမၤတၢ်ဖိတဂၤစ့ၢ်ကီးနီၤ အဝဲဆဲးသံဝဲဒၣ်ပှၤ 19 ဂၤနီၤ 19 ဂၤဒီးမၤဘၣ်ဒိဝဲဒၣ်ပှၤအဂၤ 20 ညါနီၤ အဃိသတးန့ၣ် Japan ကီၢ်ဝဲအံၤန့ၣ် တၢ်ခးသံအါလၢကျိအီၤဒ်န့ၣ် တအိၣ်ကြီဘၣ်နာ်က့ ဆဲးဒၣ်လၢဒီဂၤန့ၣ် လီၤပျံၤသပှၢ်လီၤနီၤ ဆဲးသံဒၣ်လၢဒီတခါအံၤ ယကွၢ်လၢအဝဲန့ၣ် video န့ၣ် ပှၤပာ်ဒီးန့ၣ် ပှၤစံၣ်ညါနီၤ ပှၤသ့ၣ်တဖၣ်စံၣ်ညါလီၤလၢ train တခါအံၤအပူၤန့ၣ် အဝဲသ့ၣ်ပျံၤတၢ်ဖုးတၢ်ညါနီၤ အါတက့ၢ်ပှၤသးစၢ်ဒီးပှၤသးပှၢ်သ့ၣ်တဖၣ်န့ၣ်နီၤ ဒီးမဟါကတနံၤန့ၣ် အကဲဝဲဒၣ် official Halloween မ့ၢ်ဧါနီၤ Halloween နီၤ သဲပြဲၣ်မုၢ်နံၤနီၤ ပှၤဟးဃ့အီၣ်သကြားလုံးနီၤ ဘၣ်ဆၣ်ဒီးနီၤ သဲပြဲၣ်မုၢ်နံၤဝဲအံၤ တၢ်ကဲထီၣ်နီၢ်ကီၢ်လၢအကဲတၢ်လီၤပျံၤလီၤဖုးနီၤ အိၣ်ဝဲဒၣ်အါမးစ့ၢ်ကီးနီၤ ဒီးတၢ်တနံၤဝဲအံၤန့ၣ်နီၤ လၢကီၢ်အမဲရကၤနီၤ ထံကီၢ်ဒီဘ့ၣ်ဒၣ်ဝဲန့ၣ်နီၤ ပှၤသံဝဲဒၣ် 12 ဂၤနီၤ လၢအဝဲန့ၣ် ခးသံလိာ်သးမ့ၢ်နီၤ ခးသံလိာ်သးလၢကျိန့ၣ် 12 ဂၤဒီးဘၣ်ဒိဝဲဒၣ်နီၤ ခဲလၢာ်ခဲဆ့န့ၣ်နီၤ 64 ဂၤထဲန့ၣ်ညါနီၤ အဝဲန့ၣ်လၢကီၢ်အမဲရကၤထံကီၢ်ဒီဘ့ၣ် ဒီးတၢ်ကစီၣ်သန့တဘျုးခါပာ်ဖျါထီၣ်ဝဲဒၣ်နီၤ ဒီး အဝဲန့ၣ် ပှၤဘၣ်ဒိဝဲဒၣ် 12 ဂၤ ပှၤသံဝဲဒၣ် 12 ဂၤနီၤ လၢအဝဲန့ၣ်တၢ်ခးသံလိာ်သးနီၤ လၢကဲထီၣ်ဝဲဒၣ်လၢ party မ့ၢ်နီၤ လၢ Florida, California, Kentucky, Texas, Colorado ဒီး Illinois State သ့ၣ်တဖၣ်န့ၣ်နီၤ လၢ Saturday ဒီး Sunday ဟါခီဒၣ်ဝဲ အဝဲန့ၣ်နီၤ ပၢၤကီၢ်ဒၣ်ဝဲပာ်ဖျါထီၣ်ဝဲဒၣ်နီၤ လၢ Illinois နီၤ Illinois ဖဲန့ၣ်န့ၣ်နီၤ လၢ Chicago နီၤ Chicago ဒၣ်ဝဲန့ၣ်နီၤ အဝဲန့ၣ်ပှၤဘၣ်ဒိဝဲဒၣ်အဂၤ 20 နီၤ ဒီးပှၤသံဝဲဒၣ်ခံဂၤနီၤ လၢပှၤခးလိာ်သးကဲထီၣ်ဝဲဒၣ်နီၤ လၢ Chicago ဖဲန့ၣ်နီၤ ကဲဒၣ်အဝဲသ့ၣ်မၤဝဲဒၣ် Halloween party လၢဟံၣ်တဖျၢၣ်နီၤ ပှၤလဲၤကအိၣ်ဝဲဒၣ်အဂၤ 200 ညါ မၤဝဲဒၣ် party န့ၣ်နီၤ ဒီးကဘၣ်ဝဲဒၣ်လၢဂီၤခီ 12 နၣ်ရံၣ်တခီဖဲန့ၣ်န့ၣ်နီၤ အဝဲန့ၣ်ခးသံလိာ်သးကဲထီၣ်ဝဲဒၣ်နီၤ ပှၤလၢအကယၤဟးစံၣ်ဝဲဒၣ်နီၤ ပၢၤကီၢ်လဲၤဝဲဒၣ်န့ၣ်နီၤ ထံၣ်ဝဲဒၣ်နီၤ မ့ၢ်ဝံၤန့ၣ်နီၤ မၤကဒီးတၢ်လီၢ်နီၤ ဆူညါတီၢ်န့ၣ်နီၤ အကဲဝဲဒၣ်လၢ Chicago စ့ၢ်ကီးလီၤနီၤ Chicago လၢ Flossmoor ဝ့ၢ်နီၤ ဝ့ၢ်အမံၤအီၤဒ်န့ၣ် Flossmoor တကဲဒၣ်လၢ Chicago ဘၣ် လၢ Illinois နီၤ Flossmoor ဖဲန့ၣ်နီၤ အဝဲကၠီကၠိဒီးအဝဲန့ၣ် ပကတဲတၢ်လဲၣ် ဝ့ၢ်ဖးဒိၣ်န့ၣ် အမံၤလၢ 20 နီၤ ဖဲန့ၣ်စ့ၢ်ကီးနီၤ အဝဲန့ၣ်ပှၤခးဘၣ်ဝဲဒၣ်ပှၤလွံၢ်ဂၤနီၤ လွံၢ်ဂၤ လၢဟံၣ်တဖျၢၣ်လၢအဝဲသ့ၣ်မၤဝဲဒၣ် party စ့ၢ်ကီးနီၤ အဝဲန့ၣ်ဘၣ်ဒိမ့ၢ်နီၤ ခးဘၣ်ဒိဝဲဒၣ်လွံၢ်ဂၤနီၤ ဒီး အဝဲန့ၣ် ဆူညါတတီၤဂၤဒီးန့ၣ်နီၤ လၢ Houston ဖဲန့ၣ်စ့ၢ်ကီး ပှၤ 18 နံၣ်နီၤ တဂၤစ့ၢ်ကီးနီၤ အပိာ်မုၣ်နီၤ တၢ်ခးသံအီၤ ဒီးပှၤသးစၢ်နီၤ သၢဂၤနီၤ အဝဲဘၣ်ဒိစ့ၢ်ကီးဝဲဒၣ်နီၤ လၢဂီၤခီ 12 နၣ်ရံၣ် မံးနံး 50 ဖဲန့ၣ်နီၤ လၢတၢ်အ့ၣ်လိာ်ကဲထီၣ်ဝဲဒၣ်လၢ party လၢအဝဲသ့ၣ်မၤဝဲဒၣ်နီၤ ဒီး party အဂၤတခါဖဲန့ၣ်စ့ၢ်ကီးနီၤ ကဲဝဲဒၣ်လၢ Houston, Houston တမ့ၢ်ဘၣ် လၢ Texas နီၤ Texarkana လၢအအိၣ်ဘူးဝဲဒၣ်ဒီး Arkansas မ့ၢ်နီၤ ကိးဝဲဒၣ်အမံၤလၢ Texarkana တၢ်လီၢ်ဖဲန့ၣ်စ့ၢ်ကီးနီၤ အဝဲန့ၣ် ပှၤသးစၢ်တဂၤနီၤ အသးနံၣ်အိၣ် 21 နံၣ် အဝဲခးဝဲဒၣ်တၢ်န့ၣ်နီၤ ခးဝဲဒၣ်တၢ်န့ၣ်နီၤ ပှၤဘၣ်ဒိဝဲဒၣ်အဂၤ 10 ညါနီၤ ပှၤဘၣ်ဒိဝဲဒၣ်အဂၤ 10 ညါနီၤ ဒီးပှၤသံဝဲဒၣ်တဂၤနီၤ လဲၤတုၤတၢ်ဆါဟံၣ်သံတဂၤနီၤ အဝဲန့ၣ် မ့ၢ်လၢ Texas ဒီး လၢ Florida နီၤ Florida ဖဲန့ၣ်အဒီးန့ၣ်နီၤ ကဲစ့ၢ်ကီးဝဲဒၣ်လၢ outdoor boxing event နီၤ အဝဲသ့ၣ်မၤဝဲဒၣ်တၢ်ထိလိာ်သးလၢ တၢ်ပျီပူၤမ့ၢ်နီၤ စံးဒၣ်န့ၣ် boxing မ့ၢ်နီၤ ဖဲန့ၣ်န့ၣ်နီၤ တၢ်ခးလိာ်သးကဲထီၣ်စး ကဲထီၣ်ကဒီး ပှၤဘၣ်ဒိဝဲဒၣ်လွံၢ်ဂၤနီၤ သံဝဲဒၣ်တဂၤနီၤ ကဲထီၣ်ဝဲဒၣ်လၢအဝဲန့ၣ်ဂီၤခီ ဟါလီၤခီ 8 နၣ်ရံၣ်တခီဖဲန့ၣ်နီၤ ဒီး Colorado ကဒီးနီၤ Colorado ဖဲန့ၣ်စ့ၢ်ကီးန့ၣ်နီၤ Nine News တၢ်ကစီၣ်ပာ်ဖျါထီၣ်ဝဲဒၣ် ကဘၣ်ဝဲဒၣ်လၢဂီၤခီ 12 နၣ်ရံၣ်တခီနီၤ လၢမုၢ်ဘှံးနံၤဖဲန့ၣ်န့ၣ်နီၤ အဝဲန့ၣ်တၢ်ခးလိာ်သးကဲထီၣ်ဝဲဒၣ်နီၤ လၢ parking lot တၢ်လီၢ်ဖဲန့ၣ်နီၤ ဒီးပှၤဘၣ်ဒိဝဲဒၣ်လွံၢ်ဂၤစ့ၢ်ကီးန့ၣ်လီၤ. ဒီး Kentucky နီၤ Kentucky စ့ၢ်ကီးနီၤ အဝဲန့ၣ် တၢ်ခးလိာ်သးကဲထီၣ်ဝဲဒၣ်နီၤ ဒီးပှၤသံဝဲဒၣ်ခံဂၤနီၤ ဒီး ဘၣ်ဒိဘၣ်ထံးဝဲဒၣ်နီၤ ဘၣ်ဒိဘၣ်ထံးဝဲဒၣ်ခံဂၤစ့ၢ်ကီး လၢ Oklahoma နီၤ Oklahoma ဖဲန့ၣ်စ့ၢ်ကီးနီၤ ပှၤခးလိာ်သးကဲထီၣ်ဝဲဒၣ်လၢဂီၤခီ 1 နၣ်ရံၣ်နီၤ လၢ Sunday ဂီၤခီ 1 နၣ်ရံၣ်နီၤ ဒီးပှၤဘၣ်ဒိဝဲဒၣ်လွံၢ်ဂၤနီၤ ဒီးပှၤလွံၢ်ဂၤလဲၣ်န့ၣ်နီၤ လီၤဂာ်ဝဲဒၣ်လၢအကမူလီၤနီၤ. ကီၢ်အမဲရကၤဝဲအံၤ တၢ်စုဆူၣ်ခီၣ်တကးအါမးနီၤ နဘူးဂ့ၤလၢအဝဲန့ၣ် နတဟးဘၣ်က့ၤဘၣ်ဘၣ်ဆၢဘၣ်တီၤလၢ တၢ်မၤသံမၤဝီကဲထီၣ်ဝဲဒၣ်ဒ်အံၤဘၣ်နီၤ ဘၣ်ဆၣ်ဒီးတၢ်စုဆူၣ်ခီၣ်တကးလၢကျိန့ၣ် အိၣ်ဝဲဒၣ်အါမးလၢကီၢ်အမဲရကၤဝဲအံၤ ဘၣ်မနုၤဃိလဲၣ်နီၤ ပှၤပှ့ၤကျိညီမးနီၤ ပှၤနသးလီပှ့ၤကျိခဲအံၤ နလဲၤပှ့ၤခဲအံၤန့ၣ်ခဲအံၤလီၤနီၤ ကီၢ်အမဲရကၤဝဲ မ့ၢ်ဘၣ်ဒ်သိးကီၢ်ပယီၤဒ်နီၤ ပှ့ၤနီၣ်ကျိတဂၤတခိၣ်က့ၤကၠီၤလၢကီၢ်ပယီၤထံး မ့ၢ်လၢသးလီက့ၤယါဝဲန့ၣ် ထွံၣ်ဖးသူတဒုလဲၣ် Halloween costume လၢအမံၤဒိၣ်သၣ်ဒိၣ်တခါနီၤ Defago ကွဲးလီၤဝဲဒၣ် ထုးထီၣ်စ့လၢအပၢ်လဲၤလဲၤလီၤနီၤ အပၢ်ကဲ ATM မး Okay တဟါညါအံၤန့ၣ်နီၤ ကမ့ၢ်ဒၣ်ပှဲၤအံၤလီၤနီၤ It's crazy world နီၤ ပအိၣ်ဝဲဒၣ်လၢ ပကတဲတၢ်လၢ crazy world မးနီၤ တဘၣ်သးဆဲးမၤတသ့အဃိလီၤ. Every old people will have Alzheimer အါတက့ၢ်မးနီၤ အါတက့ၢ်ဘၣ်ပှၤသးပှၢ်မးနီၤ နဆဲးကသ့ၣ်ဘၣ်တၢ်ဆါ ပှၤဆဲးဝံၤ ပှၤတၢ်ဘၣ်ဘၣ်တမုာ်ကန့ၣ်အိၣ်ယံၤနီၤ ပှၤဘၣ်တူၢ်ဘၣ်ဝဲန့ၣ် ယဲယဆဲးကသံၣ်ဝံၤလံနီၤ တဘၣ်ယၤနီတမံၤဘၣ် ယဆဲးကသံၣ်ဟဲန့ၣ် တၢတဖျၢၣ်န့ၣ်အ့စ့လီၤနီၤ ယလိၤဆါစဲးဒီး ယမံမုာ်ပသံအီၤန့ၣ် ဆဲးခံဖျၢၣ်ဖျၢၣ်န့ၣ်န့ၣ် ပှၤအဝဲန့ၣ် တၢ်ကိၢ်ထီၣ်မနုၤဒ်လဲၣ် တၢ်ဂၢၢ်တနီၤညါကန့ၣ် ယလဲၤပှ့ၤအီၣ်ဝဲဒၣ် ကလၤဝါကသံၣ် advert ခါန့ၣ် အီလီၤခံတိာ်အီၤန့ၣ် လီၤမၤသိးလီၤ. နာ်က့သ့ၣ် ပှၤဆဲးဝဲလၢစှၤဂၤအကျါန့ၣ်မ့ၢ်နီၤ တၢ်ဘၣ်က့ၤအီၤတမုာ်ဘၣ်အိၣ် Who is gold digger? I have no idea. I will to be rich person like that because I want. အတဲကန့ၣ်လီၤ ယဆိကမိၣ်ယမ့ၢ်ကဲဒိၣ်ဒံး ယကလီၤဂာ်ဝဲသ့ၣ်ကလီၤ. Hello, Pupu Jan, how are you? 300 billion, not bad. နၤလၢဂ့ၤကိးဂၤဒဲးနီၤ, နၤလၢဂ့ၤကိးဂၤဒဲး, ယွၤဆိၣ်ဂ့ၤကိးဂၤဒဲး. ယဆိကမိၣ်န့ၣ် COVID-19 န့ၣ် တမ့ၢ်လၢတၢ်ဂၢၢ်အဃိဘၣ်နီၤ. COVID-19 တခါအံၤလၢမတၤဒုးဃိလဲၣ် တသ့ၣ်ညါဘၣ်. နာ်က့ လီၤဆီတမံၤလၢပဝဲပအိၣ်လၢမၤစၢၤပှၤကညီသ့ၣ်န့ၣ်ယါနီၤ, ပဘၣ်ပသ့ COVID-19 န့ၣ် ကိးဂၤဒဲးဃၣ်ဃၣ်ညါ, ဘူးထီၣ်ကိးဂၤဒဲးဃၣ်ဃၣ်ညါ တဘျီန့ၣ် လီၤမၢ် ပလဲၤဘါယွၤသ့ၣ် ပတပာ် mask ဘၣ်, မတၤမးတပာ် mask ဘၣ်, တဘၣ်နီတမံၤလၢၤက့ဘၣ်. နာ်က့သ့ၣ်လၢအဝဲန့ၣ်လီၤခါန့ၣ် ပှၤဖိသၣ်သံအိၣ် ပှၤသးပှၢ်သံအိၣ်ယံၤလၢပပှၤသဝီပူၤန့ၣ် တဂၤခံဂၤမ့ၢ်နီၤ. တၢ်ဘျုးဒိၣ်မးလီၤ. နၤလၢဂ့ၤကိးဂၤဒဲးနီၤ, ယွၤဆိၣ်ဂ့ၤနီၤ. Have a good night. Hit a thumbs up, ကွဲးလီၤ comment, subscribe လၢ Daily Karen News Channel ဖီလာ် for more news. Bye.